နံၤလၢက့ၤကဒီးတဘျီဒီး ဒီပုၢ်ဝဲၢ်ကညီဖိ လၢဟီၣ်ခိၣ်ဒီဘ့ၣ်နီၤ, အဝဲဒၣ်ယအိၣ်ဒီးတၢ်ကစီၣ်တခါကဒီး, တၢ်တနံၤညါအံၤ လါထီၣ် 5 သီ, လါ November ထီၣ် 5 သီန့ၣ်, ဒ်သိးပှၤကိးဂၤဒဲးသ့ၣ်ညါဝဲန့ၣ် မ့ၢ်တၢ်ဃုထၢဝဲဒၣ် ကီၢ်အမဲရကၤအကီၢ်ခိၣ်န့ၣ်လီၤ. ကတဲမးလၢ ဘၣ်တၢ်တပြၢလိာ်သးဒီဒူၣ်ခါအံၤန့ၣ် ပှၤခံဂၤမ့ၢ်ဝဲဒၣ် Trump ဒီး Harris အတၢ်လီၤတပြၢ ဘၣ်ဆၣ်သနာ်က့ ပကတဲမးဖဲကီၢ်ကၠီၣ်တဲၣ် အတၢ်ပြၢဒီးအိၣ်စ့ၢ်ကီး, အခီပညီအဝဲလီၤတၢ်လိာ်သးလၢ မတဂၤန့ၣ်လဲၣ် ကဘၣ်ဟ့ၣ်လီၤလိာ်သးက့ဆံးအါလဲၣ်, တနီၤနီၤန့ၣ် ကဘၣ်လုၢ်အီၣ်, ပမ့ၢ်ကွၢ်က့ၤလၢပှၤမၤတၢ်ကစီၣ်သန့ အမံၤဒိၣ်တဂၤ ပကိးလၢ สุทธิชัย န့ၣ် คุณสุทธิชัย อยู่ န့ၣ် အဝဲပြၢတၢ်လီၢ်ဝဲသးဒီး Trump တဂၤ, တဲဝဲဒၣ်သးပြၢတၢ်ဒီးနၤယါအံၤန့ၣ် သၢဘျီလံသးတနၢၤနၤဘၣ်, တၢ်တဘျီညါနဘူးဒံးဧါ, ဒီး สุทธิชัย တဲအီၤ မၤကၢ်ခီ အဝဲကွံာ်ထီၣ်ဝဲဒၣ်စ့န့ၣ် လီၤဝဲဒၣ်လၢအခိၣ် အခံတကပၤ လၢချံတကပၤဒီး တဲဝဲဒၣ်ဘၣ်နဃုထၢဆိ, สุทธิชัย อยู่ ခီဒီး ဃုထၢဝဲဒၣ်လၢသး, တဲဝဲဒၣ် သးဝဲဒၣ်အံၤ သးဆိကမိၣ်လၢ Harris ကနၢၤဝဲဒၣ်, မ့မ့ၢ်အဝဲတဂၤန့ၣ် သးဆိကမိၣ်လၢ Donald Trump ကနၢၤ, တၢ်ပြၢလိာ်သးန့ၣ် တၢ်ဂ့ၢ်တၢတခါန့ၣ် ကဘၣ်လုၢ်အီၣ်လိာ်သးဘံဧါ ပှၤလၢအစုတဂၤန့ၣ်အီၤ, ဒီးပှၤလၢအစုတဂၤန့ၣ်စ့ၢ်ကီး ကဘၣ်လဲၤမၤဘူၣ်တၢ်လၢ ကိၣ်လၢဖၠါ အဃိသတးန့ၣ် အဝဲတၢ်အၢၣ်လီၤအီလီၤဒီး ယကွၢ်ဒီး မိၣ်သးနံၤယဲနီၤ, ယဃ့ပြၢဒီးယဘျိတဂၤဒီး သးပြၢတမုာ်ဘၣ်ဒီးယၤ, တဲတဘၣ်ဘၣ်နီၤ, ဘၣ်ဃးလၢပှၤလၢအက အဆံးနီၤ အအိၣ်ဃူဝဲဒၣ်လၢ Democrat တကပၤဒီး ကဆီၣ်ထွဲဝဲလၢ Democrat တကပၤ, နာ်ဝဲဒၣ်လၢကနၢၤ, လၢ Republican တကပၤဒီး နာ်ဝဲဒၣ်လၢ Republican န့ၣ် ကနၢၤ. အဃိန့ၣ် တၢ်တပြၢလိာ်သးကအံၤန့ၣ် တမ့ၢ်ထဲလၢ အဝဲဒၣ် ကီၢ်အမဲရကၤတဘ့ၣ်ဘၣ်, အိၣ်ဝဲတလံၣ်ဟီၣ်ခိၣ်ချၢဃံ ဘၣ်မနုၤလဲၣ် တၢ်ဃုထၢဝဲအံၤန့ၣ် ကီၢ်ခိၣ်အသီတဂၤ မ့ၢ်တၢ်လၢအရ့ဒိၣ်ဒိၣ်မးန့ၣ်လီၤ. အဝဲမ့မ့ၢ်လၢ company ပှၤတဖုလၢအမၤတၢ်တၤကျိၣ်တၤစ့တဖုန့ၣ် ပှၤတပြၢလိာ်သးဒိၣ်မး, တၢ်ကစီၣ်စံးဝဲဒၣ်ဒ်အံၤ, တဲဝဲဒၣ် တၢ်ပဟ့ၣ်ပသံးဝဲဒၣ် ကိးဝဲ นักพนัน ဒူၣ်န့ၣ်နီၤ, ပှၤလၢအတၤကျိၣ်တၤစ့ဒူၣ်န့ၣ်အီၤ, အဝဲဟ့ၣ်ဝဲဒၣ် Donald Trump န့ၣ် မျးကယၤ 70 ဘျဲၣ်, ဝံသးစူၤနီၤ, ပှၤကွၢ်တထံၣ်အမါမ့ၢ်အမ့ၢ်ကီ ယကွဲးနီၣ်ကွဲးဃါမးန့ၣ် အီၣ်မ့ၢ်ဝဲဒၣ်နီၤ, မ့မ့ၢ်လၢ Harris တခီန့ၣ် ဟ့ၣ်ဝဲဒၣ်စှၤ, တနီၤနီၤဟ့ၣ်ဝဲဒၣ် Donald Trump န့ၣ် မျးကယၤ 60 ဘျဲၣ်, ဒီးဟ့ၣ်ဝဲဒၣ် Harris န့ၣ် ထဲ 40 ဘျဲၣ်န့ၣ်လီၤ. အခီပညီတၢ်နလီၤစ့လံဒုး နကဘၣ်အိၣ်ဒီးတၢ်သူၣ်ဆူၣ်သးဂဲၤ လၢနကဒိးန့ၢ်ဘၣ်တၢ်မၤနၢၤစ့နီၤ. အဃိသတးန့ၣ် တၢ်ပြၢသ့ၣ်တဖၣ်န့ၣ် လၢဟီၣ်ခိၣ်ဒီဘ့ၣ်ကဲထီၣ်သး အံၤ ကီၢ်ကၠီၣ်တဲၣ်ပူၤတၢ်ပြၢလၢအခုးသူၣ်သ့ၣ်တဖၣ်အိၣ်ရးနီၤ, နဆဲးခီဖိနပြၢ ဒီးနမံၤနသၣ် နတၢ်အိၣ်တၢ်ဆိးလီၢ်နီၤ, ပြၢလၢ Harris ကန့ၢ် ဆံးအါလဲၣ်နကကွံာ်လီၤ, နပြၢလၢ Donald Trump ကန့ၢ် ဆံးအါလဲၣ်နကကွံာ်လီၤ. လၢတၢ်ဃုထၢဖးဒိၣ်တဘျီညါအံၤ ကဲထီၣ်မးတၢ်လီၤကျိၣ်လီၤစ့ ဘၣ်မတၤဒ်လဲၣ်, ဟီၣ်ခိၣ်ဒီဘ့ၣ်န့ၣ် အိၣ်ခိးကွၢ်ဝဲဒၣ် အမဲရကၤကီၢ်ခိၣ်အသီတဂၤန့ၣ်လီၤ. ဒီးကတဲမးဒ်အံၤလီၤ, တနံၤညါခီ လါထီၣ် 5 သီနီၤ လၢကီၢ်ကၠီၣ်တဲၣ်တကပၤ မ့မ့ၢ်လၢကီၢ်အမဲရကၤတကပၤန့ၣ် တုၤလၢပမုၢ်နၤခီဒီး တၢ်ဃုထၢန့ၣ် ကစးထီၣ်ဝဲဒၣ်အသးနီၤ, လၢမုၢ်နၤခီတခီဒီး ကဲထီၣ်က့ၤမုၢ်ဝါထီၣ်လၢအဂီၢ်န့ၣ်လီၤ. ဒီးတၢ်ဃုထၢကဲထီၣ်အသးန့ၣ် ပဝဲဒၣ်န့ၣ် ပကသ့ၣ်ညါက့ၤတၢ်အဆၢ လၢပှၤယိၤကီၢ်သ့ၣ်တဖၣ်ကသ့ၣ်ညါက့ၤဝဲအဆၢတလီၤတံၢ်လီၤဆဲးလၢမတဂၤန့ၣ်ကဲဝဲဒၣ်န့ၣ်န့ၣ် ကဘၣ်မ့ၢ်ဝဲဒၣ်လၢလါထီၣ် 7 သီတနံၤ 6 သီ အမုၢ်ဟါလီၤခီတကပၤ ဝံသးစူၤနီၤ, လၢ 6 သီအမုၢ်ဟါလီၤခီတကပၤန့ၣ် ပကသ့ၣ်ညါက့ၤ အဝဲဒၣ်န့ၣ်လၢလီၤတံၢ်လီၤဆဲးတၢ်ပာ်ဖျါ အဃိသတးန့ၣ် တၢ်ဃုထၢဝဲဒၣ် general အမဲရကၤအကီၢ်ခိၣ်တဘျီညါအံၤ မ့ၢ်ဝဲတၢ်ဃုထၢလၢအဖးဒိၣ်ဒီးကျၢၢ်တံၢ်ဝဲဒၣ်ထံကီၢ်ခိၣ်နၢ် စးထီၣ်လၢကီၢ်အခိၣ်ဒီးလီၤတုၤဝဲဒၣ်လၢဒူပူၤသဝီပူၤန့ၣ်လီၤ. မ့ၢ်လၢမနုၤအဃိလဲၣ် ဒီပုၢ်ဝဲၢ် ထံကီၢ်လၢလဲၤထီၣ်လဲၤထီန့ၣ် ဘၣ်မၤကျၢၢ်မၤတၢ်တဘၢဘၢခီၣ်န့ၣ်ညါ ဒီး ပှၤအမဲရကၤဖိတဂၤန့ၣ် ကလဲၤဃုထၢအခိၣ်နၢ်န့ၣ် ကဒိးန့ၢ်ဝဲဒၣ်လံာ်န့ၣ်တဘျုးဘ့ၣ်, တဘျီဃီန့ၣ် ကဘၣ်ခီၣ်ယွ့ဝဲဒၣ် ကဘၣ်ယွ့ဝဲ အခိၣ်အနၢ်န့ၣ် တဘျုးဂၤညါ. ခီဖျိဒ်လဲၣ်နီၤ, တၢ်ဃုထၢစးထီၣ်လၢကီၢ်ခိၣ်ဒီးလီၤလၢ ဝုထံစဖါလီၤလၢ စီၤစီၤလီၤကဒီးလၢ ကီၢ်ရ့ၣ်ခိၣ်ကီၢ်ဆၣ်ခိၣ်တုၤလီၤလၢဒူသဝီပူၤန့ၣ် အဝဲဒၣ်မၤဝဲဒၣ်တဘျီဃီ တၢ်ဂ့ၢ်န့ၣ်မ့ၢ်ဝဲဒၣ်ကစ့ဃာ်ဝဲဒၣ်ကျိၣ်စ့လၢကဟးထီၣ်သုတဟးထီၣ်အါအါဂီၢ်ဂီၢ်တဂ့ၤ. တဆဲးခိၣ်န့ၣ်ဆဲးပျၢ် တကးဘၣ်, တဆဲးခိၣ်ငါဆဲးပျၢ်ဃီ တၢ်ဂ့ၢ်တခါအံၤ ကျီထံတဲလွံၢ်ကုာ်ယဲၢ်ကုာ် ဘၣ်မတၤဒ်လဲၣ်, တၢ်ဃုထၢခိၣ်နၢ်တဘျီဘျီန့ၣ် ဘၣ်တၢ်သူကျိၣ်သူစ့န့ၣ် အါဒိၣ်မးဂီၢ်မုၢ်ဂီၢ်ပၤ ဒ်သိးပဟ့ၣ်နၤဒိဒီပုၢ်ဝဲၢ်နီၤ, ဒ်သိးကီၢ်ကၠီၣ်တဲၣ်ပူၤ ကဃုထၢထီၣ်စီၤစီၤဒီး ကီၢ်ခိၣ်တဘျီန့ၣ် စ့တယးန့ၣ် အကကွဲၢ် တဘျုးကထိ ကကွဲၢ်တုၤလၢကလး အကလးညါ, လီၤကဒီးလၢကီၢ်ရ့ၣ်ခိၣ် အဝဲသ့ၣ်မၤဝဲတဘျီတီၤတဘျီတီၤ လီၤကဒီးလၢ တုၤဒၣ်လဲာ်သဝီသးပှၢ် တၢ်ဃုထၢသဝီသးပှၢ်န့ၣ် ကျိၣ်စ့လၢထံကီၢ်ကျိၣ်စ့ဘၣ်ဟဲဟ့ၣ်လီၤဘၣ်မၤ, ဃုထၢကရူၢ်ခိၣ်, ဃုထၢကီၢ်ရ့ၣ် အပှၤဘၣ်မူဘၣ်ဒါ လၢကျိၣ်လၢစ့တဘျီဘျီ တၢ်ကီၢ်ကၠီၣ်တဲၣ်ဒီတဘ့ၣ်နီၤ. အဃိသတးန့ၣ် အဝဲနီၤဝဲဒၣ်တၢ်ဆၢကတီၢ်တတီၤတတီၤ ဘၣ်ဆၣ်သနာ်က့ ကီၢ်အမဲရကၤန့ၣ် ဒ်သိးလၢတၢ်တဘျီဃီကဘၣ်ဂီၢ် ကလၢာ်ဒၣ်ဝဲစ့ထဲတဘျီန့ၣ် အဝဲဒၣ် ကျၢၢ်ဃုခဲလၢာ်ခဲဆ့န့ၣ်လီၤ. ဝံသးစူၤ, ဒီး တၢ်ဃုထၢတခါအံၤန့ၣ် မ့ၢ်ဝဲဒၣ် မးသ့ၣ်တဖၣ် ပဟ့ၣ်တၢ်အဒိ Donald Trump မ့ၢ်န့ၢ်ဝဲဒၣ်မးလၢပှၤဒွးဝဲဒၣ်န့ၣ် အါနီၢ်မ့ၢ် Harris, မ့တမ့ၢ်ဘၣ် Harris မ့ၢ်န့ၢ်ဝဲမးလၢပာ်ဆွံအီၤပာ်ဘၣ်သးန့ၣ် အါနီၢ်မ့ၢ်ဝဲ Harris ဘၣ်ဆၣ်သနာ်က့ အပှၤလၢဆှၢလီၤဝဲဒၣ်န့ၣ် စးထီၣ်လၢ state အခိၣ်လီၤကဒီး လီၤလီၤလီၤတုၤလၢဒူသဝီအဟီၣ်ကဝီၤသ့ၣ်တဖၣ်န့ၣ် အဝဲဒၣ်မ့ၢ်ဒိးတၢ်ဃုထၢ မ့ၢ်န့ၢ်ဝဲအဂၤမ့ၢ်အါန့ၣ် ပှၤတဂၤန့ၣ်လီၤ ကဘၣ်ဒိးတၢ်မၤနၢၤ ဘၣ်မနုၤလဲၣ် ဘၣ်ဃးဝဲဒၣ်ဒီး Democrat ဘၣ်ဃးဝဲဒၣ် Republican စးထီၣ်လၢဒူသဝီအခိၣ်အနၢ်ဒီးထီၣ်ဝဲတုၤလၢတၢ်ဖီခိၣ် အဝဲဒၣ်န့ၣ် အဃိန့ၣ် ကဘၣ်ဃုထၢဝဲတဘျီဃီ မ့ၢ်တဃုထၢတဘျီဃီဘၣ်န့ၣ် ကဆၢတဲာ်ဝဲတသ့ဘၣ် မတဂၤအနၢၤ မတဂၤစူၤ, ဒီးတမံၤဒီးန့ၣ် မ့ၢ်ဝဲဒၣ် state တဘ့ၣ်ဒီးတဘ့ၣ်န့ၣ် အံၣ်လဲၢ်လိာ်သး, ဒီး state တဘ့ၣ်ဒီးတဘ့ၣ်န့ၣ် ပှၤနီၣ်ဂံၢ်န့ၣ် အါတဂၤလီၤဝဲအသးဒိၣ်မး, အဃိသတးန့ၣ် တၢ်သူအီၤဝဲတၢ်ဘျၢတခါအံၤ မ့ၢ်ဝဲဒၣ် တၢ်ထံၣ်သိးတုၤသိးလၢပှၤလီၤခီၣ်ယွၤသးကိးကပၤဒဲးအဂီၢ်န့ၣ်လီၤ. ဒီးပကကွၢ်စူၣ်ကဒါလၢဘၣ်ဃးလၢတၢ်ဃုထၢဆိ, ပကိးမးလၢတၢ်ဃုထၢဆိ, ใช้สิทธิ์ล่วงหน้า တၢ်တနံၤန့ၣ် တၢ်ပကလဲၤအါအါဂီၢ်ဂီၢ်လဲၣ်နီၤ, တဂၤလၢ state ဒၣ်ဝဲ တၢ်လီၢ်ဒၣ်ဝဲ ဟီၣ်ကဝီၤဒၣ်ဝဲ ကလဲၤယွၤဝဲဒၣ်ခိၣ်နၢ်န့ၣ် အါအါဂီၢ်ဂီၢ်အဃိန့ၣ် ပှၤတနီၤနီၤန့ၣ် အတချုးတဒါဘၣ်, ပှၤတနီၤနီၤတအဲၣ်ဒိးလဲၤလၢလါထီၣ် 5 သီတနံၤဘၣ်. အဃိန့ၣ် ပှၤအါတလၢဒီး အဝဲသိအီၤဝဲတၢ်ခွဲးတၢ်ယာ်လၢကလဲၤဃုထၢဆိအခိၣ်အနၢ် ဘၣ်တၢ်ကွၢ်က့ၤဝဲဒၣ်အ percent န့ၣ် 50 မျးကယၤ percent ညါ, ပှၤခီပညီအိၣ်တီၢ်က့ၤန့ၣ် 50 မျးကယၤလီၤ. ပှၤလၢအလဲၤထွံမဲဆိ လဲၤဃုထၢဆိခိၣ်နၢ်န့ၣ် အိၣ်ဝဲဒၣ်အဂၤအကကွဲၢ် 81 ကကွဲၢ်, အဃိသတးန့ၣ် ကဲထီၣ်ဝဲ 50 မျးကယၤ, ဘၣ်မနုၤလဲၣ် အဝဲတၢ်ကစီၣ်ဘၣ်ကွဲးဖျါထီၣ်ဝဲ 50 မျးကယၤလဲၣ်န့ၣ် မ့ၢ်တၢ်ထိၣ်သတြီၤက့ၤဒီး ပှၤဟဲဃုထၢခိၣ်နၢ် ပှၤထံဖိကီၢ်ဖိဟးထီၣ်သူတၢ်ခွဲးတၢ်ယာ်လၢအပူၤကွံာ်တဘျီ, အနီၣ်ဂံၢ်ပှဲၤန့ၣ်ပှဲၤန့ၣ်, အဃိသတးန့ၣ် တယာ်ကွၢ်ဝဲဒၣ်န့ၣ် ကအိၣ်တီၢ်က့ၤတကဝာ်လီၤ. ဒီးတၢ်ဃုထၢတကဝာ် ဃုထၢဆိတခါအံၤ တဘၣ်တၢ်ပာ်ဖျါထီၣ်ဝဲဒၣ်ဒံးဘၣ်, တဘၣ်တၢ်ဒွးဝဲဒၣ်အမးဒံးဘၣ်န့ၣ်လီၤ. ကဘၣ်တၢ်ဒွးဝဲဒၣ်တဘျီဃီ ဒီးတၢ်ဃုထၢတဘျီညါအံၤ ပကတဲမး ပှၤထံဖိကီၢ်ဖိသ့ၣ်တဖၣ်န့ၣ် အိၣ်ဒီးတၢ်သူၣ်ပိၢ်သးဝးဒိၣ်မးလီၤ. ပှၤအမဲရကၤထံဖိကီၢ်ဖိသ့ၣ်တဖၣ်န့ၣ် မ့ၢ်နကအိၣ်လၢ Asia နကအိၣ်လၢ ကီၢ်ဖဲလဲၣ်တဘ့ၣ်လဲၣ် တုၤလၢနဟဲကဲထီၣ်ပှၤ ကီၢ်အမဲရကၤအ people တဘျီဃီန့ၣ် ပှၤကိးကလုာ်ဒဲးန့ၣ် တဲဝဲအိၣ်ဒီးတၢ်သူၣ်ပိၢ်သးဝးနီၤ. ဒီး ပှၤလၢအဆွံ အအဲၣ်ဘၣ် Democrat ယကဘၣ်လဲၤဟ့ၣ်လီၤမးလီၤ ဒ်သိးလၢ Democrat ကဘၣ်န့ၢ်ကဲဝဲလီၤ. ဒီးပှၤလၢအဲၣ် Republican သ့ၣ်တဖၣ်န့ၣ် ယကဘၣ်လဲၤဃုထၢယ party လၢယကစၢ်ဒၣ်ဝဲလီၤန့ၣ် အဝဲသ့ၣ်ဟ့ၣ်တၢ်အရ့ဒိၣ်ဒိၣ်မး ပမ့ၢ်ကွၢ်လၢတၢ်ကစီၣ်န့ၣ် ပှၤ ဆီၣ်ထွဲမၤစၢၤတကပၤဒီးတကပၤလၢအဖှဲးဒၣ်ဝဲန့ၣ် မ့ၢ်ဝဲဒၣ်ဟီၣ်ခိၣ်ဒီဘ့ၣ် ပကတဲမး ပတုာ်ဝဲဟီၣ်ခိၣ်ဒီဘ့ၣ်အတၢ်ဟူးတၢ်ဂဲၤ တၢ်တနံၤညါ ပတုာ်ဟီၣ်ခိၣ်ဒီဘ့ၣ်အတၢ်ဟူးတၢ်ဂဲၤန့ၣ်လီၤ. ခီဖျိလၢကခိးကွၢ်လါဆၢမုၢ်လၢ်ဆၢထံၣ် အမဲရကၤကီၢ်ခိၣ်အသီတဂၤ ဒ်န့ၣ်အသိးစ့ၢ်ကီး ပှၤသူဖံးဖိသ့ၣ်တဖၣ် ပှၤကီၤလၤအကလုာ်ကလုာ် အိၣ်လၢ Africa ပှၤ ကယဲၢ်ပှၤသူဖံးဖိဒီး ပှၤကလုာ်လၢကါဃၢၤသ့ၣ်တဖၣ်န့ၣ် အါတက့ၢ်န့ၣ် တၢ်ကစီၣ်စံးဝဲဒၣ်လၢ အဝဲဆီၣ်ထွဲဝဲဒၣ်လၢ Harris Kamala တဂၤ မ့မ့ၢ်လၢ ပှၤဝါဖံးဖိလၢအမ့ၢ်ပှၤအမဲရကၤဖိသ့ၣ်တဖၣ် ဒီးပှၤလၢအမၤမုၢ်ကျိၤဝဲၤကွာ် ဒီးပှၤလၢ ဘၣ်ဃးလၢစ့တၢးမ့ၢ်ဂ့ၤ ဒီးလၢ အကလုာ်ကလုာ် အဝဲဒၣ်န့ၣ် ဆၢမုၢ်လၢ်ဒီးဆၢန့ၢ်ဘၣ်ဝဲဒၣ်လၢ Trump န့ၣ် ကန့ၢ်ကဲဝဲဒၣ်ကီၢ်ခိၣ်န့ၣ်လီၤ. ဒီး ပတဲဒ်လဲၣ်နီၤ Trump န့ၣ် ဟးထီၣ်ကတိၤစ့ၢ်ကီးဝဲ ပှၤတဲအီၤလၢ အဲၣ်တၢ်စုဆူၣ်ခီၣ်တကး မ့ၢ်ဃုထၢ Trump န့ၣ် တၢ်ဒုးတၢ်ယၤန့ၣ် ပတုာ်တသ့ဘၣ်. Trump န့ၣ် ဟးဃုဝဲဒၣ်အိၣ်သကိးဝဲဒၣ်ထံဖိကီၢ်ဖိဒီး ဒ်သိးလၢပှၤကဃုထၢအီၤန့ၣ် တဲဝဲဒၣ်သးမ့ၢ်ပှၤတဂၤလၢသူၣ်ထီၣ်တၢ်မုာ်တၢ်ခုၣ်နီၤ တဲဝဲ ပှၤတဂၤအံၤန့ၣ် ကတိၤတၢ်လၢအကျီဒၣ်ဝဲသ့ဒိၣ်မးစ့ၢ်ကီးန့ၣ်လီၤ. ဒီးပကက့ၤကွၢ်ဒီးလၢတနံၤညါအံၤလီၤ ပကတဲမးလၢပမုၢ်မ့ၢ်နၤန့ၣ် အဝဲဒၣ်မုၢ်ဝါထီၣ်န့ၣ် တၢ်ဃုထၢန့ၣ် ကကဲထီၣ်သး အဃိသတးန့ၣ် ဖိသ့ၣ်တဖၣ်ဟဲထီၣ်မၤကဒီးဝဲလံနၤ ဘၣ်ဆၣ်သနာ်က့ ပှၤကူၣ်ဘၣ်ကူၣ်သ့ဖိခဲလၢာ်ပာ်ဖှိၣ်ဝဲဒၣ် အိၣ်တတီၤနီၤ ပှၤကူၣ်ဘၣ်ကူၣ်သ့တဂၤန့ၣ် ဖိခဲလၢာ်န့ၣ် ပာ်ဖှိၣ်ဝဲဒၣ်န့ၣ် ဟ့ၣ်ဝဲဒၣ်လၢ Trump အနၢၤ ပာ်ပနီၣ်က့ၤဝဲခံဖိလီၤ. ကီၢ်အမဲရကၤန့ၣ် အိၣ် 10 ဘျဲၣ်ညါ ပှၤလၢဟးထီၣ်ဃုသ့ၣ်ညါတၢ်နီၤ သမံသမိးဝဲဒၣ် အဝဲတကပၤဟ့ၣ်ဝဲဒၣ်လၢ Harris အဝဲတကပၤဟ့ၣ်ဝဲဒၣ်လၢ Trump အိၣ်က့ၤခံဖိလီၤ. မ့ၢ် ဒီးတၢ်ကစီၣ်န့ၣ်တဲဝဲဒၣ် ပှၤလၢအဃုသ့ၣ်ညါတၢ်သ့ၣ်တဖၣ်အံၤလၢအပူၤကွံာ်န့ၣ် မ့ၢ်တၢ်ဃုသ့ၣ်ညါလၢအကမၣ်ထီဘိလီၤ. တၢ်တဘၣ်နီတဘျီဘၣ် တဲဝဲဒၣ် တဘျီညါအံၤစ့ၢ်ကီး ကကဲထီၣ်အသးဒ်န့ၣ်စ့ၢ်ကီးဧါ မတၤတဂၤလဲၣ်တသ့ၣ်ညါဘၣ်. ဒီးမတၤတဂၤလဲၣ်လၢကတဲဝဲဒၣ်လၢ Trump ကန့ၢ် မတၤတဂၤလဲၣ်လၢကတဲဝဲလၢ Harris ကန့ၢ်န့ၣ် လီၤတံၢ်တအိၣ်နီတဂၤဘၣ်. အိၣ်ဒၣ်တၢ်ပှၤလၢအဆီၣ်ထွဲဝဲဒၣ် Trump သ့ၣ်တဖၣ် အဲၣ်ဒိးဝဲလၢ Trump ကဲတဲဝဲဒၣ် Trump န့ၢ် လၢ Harris တကပၤဒီး Harris န့ၢ်လီၤတံၢ် ကန့ၣ်န့ၣ်မး OK လီၤနီၤ အဝဲဒၣ်အံၤမ့ၢ်တၢ်ကစီၣ်တဲာ်တဲာ်ဒုးဖးထီညါ ယဟဲ report က့ၤအီၤ ကွဲးလီၤဖုၣ်က့ၤအီၤတစဲးဖိ ဒီးယကအဲၣ်ဒိးပဲာ်ထံနီၤဖး တစဲးဖိကအံၤလီၤနီၤ လၢယကၢ်နီၢ်ကစၢ်ဒၣ်ဝဲအတၢ်ပဲာ်ထံနီၤဖးနီၤ အမဲရကၤန့ၣ် ကန့ၢ်ကီၢ်ခိၣ်ဖဲလဲၣ်တဂၤလဲၣ်တဂၤလဲၣ် ဘၣ်ဆၣ်သနာ်က့ မ့ၢ်လဲၣ်လၢ Harris မ့ၢ်ဂ့ၤ Trump မ့ၢ်ဂ့ၤ ပှၤတဲလၢ Trump န့ၣ် ကသူၣ်ထီၣ်က့ၤ အမဲရကၤတၢ်စိတၢ်ကမီၤဒ်လီၢ်လီၢ် လၢအမ့ၢ်ကီၤလၤဒိၣ်စိတဘ့ၣ် မ့ၢ်ကၠီဒိၣ်တဘ့ၣ် Harris တခီန့ၣ် တန့ၢ်ဘၣ်. ဒီး ပကတဲမးလၢ Harris တခီန့ၣ် ပှၤလၢအထံၣ်လၢအဂ့ၤတကဖုန့ၣ် ကသူၣ်ထီၣ်တၢ်မုာ်တၢ်ခုၣ်လၢအမဲရကၤကီၢ်ပူၤ ပှၤတဲဝဲဒ်န့ၣ် ဒီး ထံကီၢ်ဂၤကဒိၣ်စိဒိၣ်ကမီၤလၢအမဲရကၤကီၢ်ဖီခိၣ် ယဲဒၣ်န့ၣ် ယပဲာ်ထံနီၤဖးလၢ န့ၣ်တဂၤဂၤဂ့ၤန့ၣ် အမဲရကၤန့ၣ် တၢ်စိတၢ်ကမီၤမ့ၢ်ဂ့ၤဒီး ပတဲဒ်လဲၣ် ကၠီဒိၣ်န့ၣ် မ့ၢ်ဒၣ်ဒံးတၢ်အမဲရကၤဒ်လီၢ်လီၢ်ဝဲဒၣ်န့ၣ်လီၤ. တၢ်ပဲာ်ထံနီၤဖးခံထံၣ်တထံၣ်န့ၣ် တၢ်ကူၣ်ဘၣ်ကူၣ်သ့ဒီးတၢ်လဲၤထီၣ်လဲၤထီလၢအဖျိးစိဝဲဒၣ်လၢထံကီၢ်တဂၤ ထံကီၢ်သ့ၣ်တဖၣ်အမဲာ်ညါ လၢဟီၣ်ခိၣ်ဒီတဘ့ၣ်န့ၣ် မ့ၢ်ဒံးတၢ်အမဲရကၤဒံးဒၣ်တၢ်န့ၣ်လီၤ. ခံထံၣ် အိၣ်သၢထံၣ်လီၤ. အကတၢၢ်တထံၣ်န့ၣ် အမဲရကၤ ကီၢ်ခိၣ်ကီၢ်နၢ်တဂၤလၢ်လၢ်လၢအဝဲဒၣ်ကဲဘၣ်ဝဲဒၣ်န့ၣ် အဝဲဒၣ်န့ၣ် မ့ၢ်ပှၤသ့ၣ်တဖၣ်လၢဃုတၢ်ဘျုးတၢ်ဖှိၣ်လၢအထံကီၢ်ကဘၣ်ဘျုး တၢ်တမံၤလၢ်လၢ်လၢထံအကီၢ်အမဲရကၤမ့ၢ်တဘၣ်ဘျုးဘၣ်န့ၣ် ကီၢ်ခိၣ်တဂၤတဆၢတဲာ်တၢ်ဂ့ၢ်ဒီးတအၢၣ်လီၤတၢ်နီတစဲးဘၣ်, တမၤတၢ်အၢၣ်လီၤစ့ၢ်ကီးဘၣ်. အဝဲန့ၣ်တၢ်လၢယပလၢၢ်ဘၣ်အီၤသ့ဒီး ပထံၣ်မးလၢထံကီၢ်လၢအလဲၤထီၣ်လဲၤထီသ့ၣ်တဖၣ်အတၢ်ဆိကမိၣ်ကွၢ်စိ တမ့ၢ်ဖဲဖုၣ်ဖုၣ်ဖဲမဲာ်ညါဘၣ်. ကွၢ်စိာ်တၢ်ဖးယံၤ, ဒီးတကးဒံးဘၣ် ကီၢ်အမဲရကၤန့ၣ် မ့ၢ်ပှၤတကီၢ်ခိၣ်ကီၢ်နၢ်တဂၤအံၤဂၤဂ့ၤန့ၣ် လၢအထီၣ်န့ၣ် မ့ၢ်ပှၤလၢအအဲၣ်အထံဖိကီၢ်ဖိဒိၣ်မး, တမၤတၢ်ဒ်သိးတၢ်ဘၣ်ကဲဘျုးထဲအနီၢ်ကစၢ်အဂီၢ်ဒ်သိးလၢ ကီၢ်အ့ရှံယါတနီၤနီၤအတၢ်ဖံးတၢ်မၤ အခိၣ်အနၢ်တၢ်ဖံးတၢ်မၤဘၣ်. တၢ်လၢကဆၢတဲာ်ဒီးကမၤဝဲ ကကတိၤဝဲဒီး ကဃ့ဝဲ ဒီးကကျဲးစၢးလၢကန့ၢ်ဘၣ်န့ၣ် မ့တမ့ၢ်လၢထံကီၢ်အဂီၢ်ဒီးထံဖိကီၢ်ဖိကန့ၢ်ဘျုးဘၣ်န့ၣ် အမဲရကၤတမၤဘှ့ၣ်ကလာ်ဘၣ်. အမဲရကၤမၤတၢ်ခဲလၢာ်ခဲဆ့လၢထံကီၢ်တၢ်ကဲဘျုး တၢ်န့ၢ်ဘျုးအဂီၢ်ဒီး ထံဖိကီၢ်ဖိအတၢ်န့ၢ်ဘျုးအဂီၢ်စ့ၢ်ကီးန့ၣ်လီၤ. ကတဲမးဒ်န့ၣ် အခီပညီန့ၣ် မ့ၢ်ဝဲထံကီၢ်တဘ့ၣ်လၢအလဲၤထီၣ်လဲၤထီဘၣ်ဆၣ်သနာ်က့ ကီၢ်ခိၣ်ကီၢ်နၢ်သ့ၣ်တဖၣ်ကိးဂၤဒဲး လၢအကဲထီၣ်ဝဲလၢအပူၤကွံာ်ပူၤကွံာ်သ့ၣ်တဖၣ် မ့ၢ်ဂ့ၤ, ပကတဲမး Biden, Biden န့ၣ် မ့ၢ်ပှၤတနီၤတဲလၢမ့ၢ်ပှၤလၢအကၢ်ဟူးတဂဲၤဘၣ်, နသံကွၢ်ကွၢ် မ့ၢ်ပှၤလၢအကျဲးစၢးဟံးဃာ်ဂၢၢ်ကျၢၤက့ၤစ့ၢ်ကီးဝဲဒၣ် ကီၢ်အမဲရကၤအထံဖိကီၢ်ဖိသ့ၣ်တဖၣ်အတၢ်ဘျုးတၢ်ဖှိၣ်ဒီးထံကီၢ်တၢ်ဘျုးတၢ်ဖှိၣ်စ့ၢ်ကီးန့ၣ်လီၤ. တအိၣ်ဘၣ် တၢ်မၤသးဒ်အံၤ တအိၣ်လၢကီၢ်ကၠီၣ်တဲၣ်ပူၤဘၣ်. ယမ့ၢ်ပူၤဖျဲးဒၣ်ယဲ ယဘျုးမ့ၢ်န့ၢ်ဒၣ်ယဲ ယဖးတံၢ်မ့ၢ် okay ဒၣ်ယဲန့ၣ်ဘၣ်လီၤ. မ့ၢ်န့ၢ်စိန့ၢ်ကမီၤ ပှၤကါဃၢၤတကနၣ်ဃုာ်ဘၣ်. ထံဖိကီၢ်ဖိကတဲဒ်လဲၣ်တလိၣ်ဘၣ်. မ့မ့ၢ်ကီၢ်အမဲရကၤ တမ့ၢ်ထံကီၢ်ဒ်န့ၣ်ဘၣ်. အခိၣ်နၢ်သ့ၣ်တဖၣ် တမ့ၢ်ခိၣ်နၢ်လၢအဆိကမိၣ်တၢ်ဒ်န့ၣ်စ့ၢ်ကီးဘၣ်န့ၣ်လီၤ. တၢ်ဘျုးဒိၣ်မး, မ့ၢ်ဝဲဒၣ် တၢ်ဟဲ ကျဲးအ့ၣ်ထီၣ်က့ၤခိၣ်နူာ်တခါ, ဒီးတၢ်ဟဲခိးသဂၢၢ်ခိးဆၢနၢ်ဟူဝဲဒၣ် တၢ်ကစီၣ် လၢအမဲရကၤကီၢ်ခိၣ်အသီတဂၤ ဒီးအတၢ်ကတိၤလီၤဒီးအ policy ခဲလၢာ်ခဲဆ့သ့ၣ်တဖၣ် အဝဲအိၣ်ခိးကလဲၤကူလီၤ. ယၤနာ်က့ ကၠီၣ်တဲၣ်ကိးဝဲလူနီၤ ဆၢနၢ်ဟူဆၢထံၣ်စ့ၢ်ကီးလီၤ. ဒ်ပမ့ၢ်ပှၤလၢအတဲတၢ်ကစီၣ်ဒီးပဲာ်ထံနီၤဖးတဂၤအသိး ပအဲၣ်ဒိးသ့ၣ်ညါအီၤဒိၣ်မးနီၤ. ဒီးဒ်သိးတဲလၢပူၤကွံာ်န့ၣ် ပဆံးပှၤတဂၤ ပအဲၣ်ဒိးလၢပှၤတဂၤအန့ၣ် မ့ၢ်တန့ၢ်ဘၣ်တလိၣ်ဘၣ်. န့ၢ်လၢအဝဲတဂၤ ဒ်သိးယတဲမကီၢ်န့ၣ် အမဲရကၤကီၢ်ခိၣ်ကိးဂၤဒဲးန့ၣ် အတပျဲတၢ်ဘျုးတၢ်ဖှိၣ် လၢကလီၤမၢ်လၢအထံပူၤကီၢ်ပူၤဘၣ်, ဒီးတၢ်အဲၣ်ထံဖိကီၢ်ဖိသ့ၣ်တဖၣ်န့ၣ် အိၣ်ဒၣ်တၢ်ဒ်လၢခိၣ်နၢ်အသးကံၢ်ပူၤ တၢ်ပာ်လီၤသးအပူၤခဲလၢာ်ခဲဆ့, ဒီးမ့ၢ်န့ၢ်တဂၤဂၤဂ့ၤန့ၣ် ပကထံၣ်ဘၣ်လၢအဝဲသ့ၣ်ပှၤတဲဝဲ ပတယၣ်တိၣ် ပတယၣ်တိၣ်န့ၣ် လဲၤမၤတၢ်အၢၣ်လီၤအီလီၤလၢအဘၣ်လီၢ်ဘၣ်စးလၢကဒိးန့ၢ် ကဟံးထီၣ်လီၢ်လၤတခါအံၤ ကဘၣ်အိၣ်ဒီးတၢ်ဆိၣ်လီၤသး ပကတဲမး တၢ်အၢၣ်လီၤသး လီၤတံၢ်လီၤဆဲး ဒီးကမၤတၢ်မတၤဒုလဲၣ် ကတီဒီးမူဒါတၢ်အၢၣ်လီၤ. ပမ့ၢ်ကွၢ်ဒ်သိးယိၤကီၢ်တၢ်အၢၣ်လီၤသးဒ်န့ၣ်န့ၣ် အိၣ်ဒၣ်လဲၤဟံးလၢစီၤပၤအဂီၢ်ဒီး အၢၣ်လီၤဝဲမူနီၢ်စ့ၢ်ကီးလီၤ လၢကမၤထွဲဝဲဒီး ကမ့ၢ်ပှၤလၢအတီလိၤယိၤတီ ဘၣ်ဆၣ်တုၤလၢဖီၣ်ထီၣ်မူဒါတၢ်ဖံးတၢ်မၤ န့ၢ်ဘၣ်တၢ်စိတၢ်ကမီၤဘျီ မၤက့ၤဝဲဖဲအကစၢ်ဘၣ်သးမး တၢ်တီတၢ်လိၤတၢ်လိၤတၢ်ဘျၢလၢအကြၢး မ့ၢ်တၢ်မ့ၢ်တၢ်တခါန့ၣ် မ့ၢ်တကဲဘျုးဒီးအနီၢ်ကစၢ်ဘၣ်န့ၣ် တမၤဝဲဘၣ်. တၢ်တဘၣ်ဘၣ် ဘၣ်ဆၣ်သနာ်က့ မ့ၢ်ကဲဘျုးဒီးအနီၢ်ကစၢ်ဒီး မၤဝဲဒၣ်န့ၣ်လီၤ. ကတဲမးပှဲၤန့ၣ်လီၤ ဒီပုၢ်ဝဲၢ်သ့ၣ်တဖၣ်, ကလဲၤကလီၤ ဂိၤမီၣ်တကိးလၢ ထံချၢကီၢ်ချၢလၢအိၣ်လၢအမဲရကၤသ့ၣ်တဖၣ် ဒီး တၢ်ဒွးဝဲဒၣ်မးသ့ၣ်တဖၣ်နီၤ, မ့ၢ်ဘၣ်ဂီၢ်ဘျီ မတၤတဂၤန့ၣ် မတၤတဂၤန့ၣ်လၢ ဝံသးစူၤလၢ ဆှၢ ဒုးကနၣ်လိာ်သးက့နီၤ, ဆှၢန့ၢ်လိာ်သးတၢ်ကစီၣ်က့မး, တၢ်ဒီပုၢ်ဝဲၢ်လၢကဲတံၤသကိးဒီးယၤ ကညီဖိသ့ၣ်တဖၣ်လၢကီၢ်အမဲရကၤန့ၣ် အိၣ်တဘျုးညါနီၤ, အဃိသတးဒီး မ့ၢ်သ့ၣ်ညါလၢအီၤ Harris န့ၣ်လီၤဒီး ကၠီနိ Harris န့ၣ်လံ မ့ၢ်သ့ၣ်ညါလၢ Trump န့ၣ်လီၤဒီး Trump န့ၣ်လံ, ကန့ၣ်မး ဒ်သိးလၢမ့ၢ်သ့ၣ်ညါဆိဒီးကကိၢ်ညါတစဲးဖိနီၤ, မ့တမ့ၢ်ဘၣ်ဘၣ်အိၣ်ခိးဒီးလၢမၤဒီးတနံၤဒီးမး ကလီၤတံၢ်လီၤဆဲး, အဃိသတးန့ၣ် အဝဲဒၣ်တၢ်ဒွးမးန့ၣ် အိၣ်ဝဲခံပတီၢ်နီၤ, တပတီၢ်န့ၣ် ဘၣ်ဃးလၢမးအနီၣ်ဂံၢ်, မတၤတဂၤကန့ၢ်ပှဲၤခါနဲလဲၣ်, တၢ်တခါန့ၣ် အမ့ၢ်က့ၤ, သနာ်က့န့ၣ် မတၤတဂၤန့ၢ်အပှၤလၢ အလီၤတပြၢတၢ် စးထီၣ်လၢဒူသဝီဒီးတုၤလၢထံကီၢ်ပတီၢ်န့ၣ် မတၤတဂၤအဖှဲးန့ၢ်ဆ့ၣ်နီၤဘၣ်လၢလီၢ်ဆ့ၣ်နီၤခိၣ်အါလဲၣ်န့ၣ် အဝဲန့ၣ်မ့ၢ်ပှၤမၤနၢၤတၢ်လၢအလီၤတံၢ်လီၤဆဲးတဂၤ ဒ်န့ၣ် အိၣ်ဆူၣ်အိၣ်ချ့ လဲၤထီၣ်လဲၤထီ ယွၤလၢအသူအပူၤဒီးအတီဝဲလိၤဝဲဒိၣ်မုၢ်တဂၤ က့ၤလီၤကွၢ်လီၤဒီပုၢ်ဝဲၢ် ကညီဖိကိးဒံကိးဂၤဒဲး လဲၤထီၣ်လဲၤထီ ဆူတၢ်မၤနၢၤအဖီတၢၢ် မ့ၢ်ယတၢ်ဆၢဂ့ၤဘၣ်ဒီပုၢ်ဝဲၢ်လၢယသးဒီဖျၢၣ်ညါ ပှဲၤဒီးတၢ်ယူးယီၣ်ပာ်ကဲအါတၢ်ဘျုး.